ပဖးဒိကနၣ်သကိး လံာ်စီဆှံလၢသရၣ်မုၣ်ဝါဃုထၢထီၣ်ဝဲဒၣ်အသိးန့ၣ်, လံာ်ခံမိၤၡ့အဆၢဒိၣ် 6 အဆၢဖိ 6 ဒီး 7, ခံမိၤၡ့အဆၢဒိၣ် 6 အဆၢဖိ 6 ဒီး 7. မၤသးဒ်န့ၣ်ဒီးစံးဘၣ်ပှၤအံၣ်စရ့လးဖိ, ယမ့ၢ်ယွၤလီၤ. ဒီးယကဒုးဟးထီၣ်ကွံာ်သုလၢပှၤအဲၤကူပတူးဖိအတၢ်ဝံတၢ်ယိးအဖီလာ်, ဒီးယကမၤထူၣ်ဖျဲးသုလၢအကုၢ်အတၢ်မၤ, ဒီးယကပှ့ၤက့ၤသုလၢယစုယူာ်ထီၣ်အသး, ဒီးလၢတၢ်စံၣ်ညီၣ်ဖးဒိၣ်တဖၣ်, ဒီးယကပာ်သုလၢပှၤဂီၢ်မုၢ်လၢယဂီၢ်, ဒီးယကကဲထီၣ်ကစၢ်လၢသုဂီၢ်, ဒီးသုကသ့ၣ်ညါလၢယမ့ၢ်ယွၤသုကစၢ်လၢအဒုးဟးထီၣ်ကွံာ်သုလၢ ပှၤအဲၤကူပတူးဖိအတၢ်ဝံတၢ်ယိးအဖီလာ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်န့ၣ်တက့ၢ်. တနံၤညါအံၤ ဒ်အမ့ၢ်ဟီၣ်ခိၣ်ဒီဘ့ၣ်တၢ်အိၣ်ဘူၣ်စီဆှံအမုၢ်နံၤအသိးန့ၣ်, ပကအိၣ်ဒီးတၢ်သ့ၣ်နီၣ်ထီၣ်က့ၤ အပူၤကွံာ်အနံၣ် 2000 တၢ်ကဲထီၣ်အသး, အ 2000 ဘျဲၣ်အဆၢကတီၢ်ကစၢ်ယ့ၣ်ၡူးခရံာ် အတၢ်အီၣ်ဘူၣ်လဲၤကပၤ, ဒီးအခီပညီသ့ၣ်တဖၣ်အဆၢကတီၢ် တၢ်လီၢ်တၢ်ကျဲသ့ၣ်တဖၣ်, တကးဒံးဘၣ် ဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်လံအသိး ခံမိၤၡ့အပူၤန့ၣ် ဘူၣ်လဲၤကပၤတဂၤအံၤန့ၣ် စးထီၣ်ဝဲလၢကီၢ်အဲၤကူပတူး တၢ်ကဲကုၢ်အဆၢကတီၢ် တုၤလီၤလၢပှၤကစၢ်စီၤမိၤၡ့ ဟံးန့ၢ်ကဲထီၣ်ခိၣ်နၢ်ဒီးဒုးပူၤဖျဲးကွံာ်ဝဲပှၤအံၣ်စရ့လးဖိသ့ၣ်တဖၣ်, ဒီးကစၢ်ဟ့ၣ်လီၤကလုၢ်လၢပကဘၣ်သ့ၣ်နီၣ်က့ၤဘူၣ်လဲၤကပၤအံၤ, တၢ်အံၤသ့ၣ်တဖၣ်န့ၣ် ပကဆိကမိၣ်က့ၤ, ဒီးတၢ်ဂ့ၢ်လၢအခိၣ်တီဖိလၢယဃုထၢအီၤန့ၣ် ကမ့ၢ်ဝဲဒၣ် ဟါတၢ်အီၣ်လၢခံကတၢၢ် The Last Supper န့ၣ်လီၤ. ပမ့ၢ်ကွၢ်န့ၣ် ပကကွၢ် ပကဆိကမိၣ်ကွၢ်အဆိကတၢၢ်ဘၣ်နီၤ, တၢ်လၢတၢ်အီၣ်ဘူၣ်စီဆှံအလုၢ်အလၢ်န့ၣ် အခီၣ်ထံးဘၣ်နီၤ, အခြေအမြစ်ဘၣ်နီၤ, န့ၣ်စးထီၣ်ဖဲလဲၣ်ဘၣ်နီၤ, အဝဲအံၤန့ၣ် စးထီၣ် ပကထံၣ်ဘၣ် လၢမူက အယံၤကတၢၢ်ဒုန့ၣ် ပကထံၣ်ဘၣ်လၢ ဖဲစီၤမိၤၡ့ မူကယတဲအသိးန့ၣ်လီၤ. ဘၣ်ဆၣ်မနုၤခဲအံၤ ပကဆိကမိၣ်ကွၢ် ကစၢ်ယ့ၣ်ၡူးခရံာ်ဟဲအိၣ်မူအဆၢကတီၢ်ဘၣ်နီၤ, ဖဲန့ၣ်အခါန့ၣ် ရိမ့ၤသ့ၣ်တဖၣ်ပၢတၢ်, ဒီးတၢ်အလုၢ်အလၢ်စီဆှံဝဲအံၤ ဘၣ်အီၣ်ဝဲဘူၣ်လဲၤကပၤန့ၣ် အိၣ်ဝဲဖဲန့ၣ်အဆၢကတီၢ်လီၤ. ဒီးအဝဲအံၤန့ၣ် ဘၣ်ထွဲလီၤအသးလၢခရံာ်အတၢ်ဒိးသံအသး, ကစၢ်ယ့ၣ်ၡူးခရံာ်အိၣ်မူလၢဟီၣ်ခိၣ်လၢခံကတၢၢ်တနွံဘၣ်နီၤ, the last week of his life. ဒီးပမ့ၢ်ကွၢ်လံာ်တၢ်သးခုကစီၣ်အိၣ်ဝဲလွံၢ်ဘ့ၣ်, မးသဲ, မၢ်ကူး, လူၤကၣ်, ယိၤဟၣ်, ဒီးအဝဲန့ၣ်အပူၤန့ၣ်ဘၣ်နီၤ, ကစၢ်ယွၤ ကစၢ်ယ့ၣ်ၡူးခရံာ်အသးသမူတုၤလၢအသး 30 အထံးန့ၣ်ဘၣ်နီၤ, တၢ်ပာ်ဖျါအီၤအိၣ်ဒၣ် လံာ်စီဆှံအဆၢဒိၣ်လွံၢ်ဆၢလီၤ. ဘၣ်ဆၣ်မနုၤစးလီၤလၢ the last week မူကယတဲ နွံ ပကိးလၢနွံစီဆှံဘၣ်နီၤ, ကစၢ်ယ့ၣ်ၡူးခရံာ်ကတူၢ်သံအသးဒီး ကဘၣ်တူၢ်သံဝဲအနွံန့ၣ် ပကိးလၢနွံစီဆှံဝဲအံၤန့ၣ် ခဲလၢာ်ခဲဆ့န့ၣ် လံာ်စီဆှံအဆၢဒိၣ်အိၣ်ဝဲ 29 ဆၢ. အဃိသတးဒီးနွံစီဆှံဝဲအံၤအကါဒိၣ်ထဲလဲၣ်န့ၣ် ပကဘၣ်သ့ၣ်ညါ. တနံၤညါအံၤ ပကက့ၤကွၢ်က့ၤ run through ဘၣ်နီၤ, အဝဲန့ၣ်ကစးထီၣ်လၢ Sunday to Sunday ဘၣ်နီၤ, Sunday အံၤန့ၣ် ပကိးလၢထီလၢ်မုၢ်နံၤ, ဒီးပသ့ၣ်ညါလီၤ တၢ်လၢဘူၣ်လဲၤကပၤန့ၣ် နဘၣ်ဟဲ အကါဒိၣ်လၢသိဖိဘၣ်နီၤ, သိဖိကဘၣ်လုၢ်ထီၣ်ပာ်ထီၣ်အဃိသတးဒီး ပှၤယူဒၤဖိသ့ၣ်တဖၣ်န့ၣ် အလုၢ်အလၢ်အိၣ်လၢဘၣ်ဘူၣ်ဝဲသိဖိတဒု ဘီၣ်ဘီၣ်သိသိဆံးဆံးဖိ တၢ်သံၣ်သူမီၢ်ကျၢ်တအိၣ်ဖိတဒုန့ၣ် ဘၣ်ဘှ့ၣ်ဃာ်ဝဲ ဘၣ်လုၢ်အီၣ်လုၢ်အီဝဲဘၣ်နီၤ, ဒ်သိးတၢ်ဆၢကတီၢ်မံဘၣ်န့ၣ် ကလဲၤလုၢ်ထီၣ်ဝဲ. အဃိသတးဒီး ကစၢ်ယ့ၣ်ၡူးခရံာ်န့ၣ် ဘၣ်ဒုးနဲၣ်အသး ဖဲထီလၢ်မုၢ်နံၤအဆၢကတီၢ်, ဒီးပှၤခဲလၢာ်ပသ့ၣ်ညါလီၤ အဝဲဟဲထီၣ်လီၤလၢဘ့ၤသနံ, တၢ်လၢဘ့ၤသနံန့ၣ် အဝဲန့ၣ် တၢ်ဒ့စယံၤ 2 မံးလးလၢဝ့ၢ်ယရူၤၡလ့ၣ်, ဒီးပသ့ၣ်ညါလီၤ ယရူၤၡလ့ၣ်န့ၣ် အိၣ်ဒီးတၢ်လုၢ်ဟံၣ်ဘၣ်နီၤ, အဝဲက့ၤမံဝဲလၢဘ့ၤသနံ, ဘ့ၤသနံန့ၣ် မတၤအဟံၣ်လဲၣ်န့ၣ် မ့ၢ်ဝဲစီၤလါစရူး နီၢ်မၤသး နီၢ်မၤရံ, ဒီးအဝဲအတံၤသကိးအဂ့ၤကတၢၢ်သ့ၣ်တဖၣ် အမနၤခီက့ၤမံဝဲ. တၢ်လၢထီလၢ်မုၢ်နံၤန့ၣ် အဝဲဟဲထီၣ်လီၤလၢမုၢ်ဂီၤခီ ဒီးပှၤမုၢ်မုၢ်သဂၢၢ်အီၤဘၣ်နီၤ, ဟိၣ်စဲနၤ ဟိၣ်စဲနၤ, ဒီးအဝဲအံၤန့ၣ်မ့ၢ်ဝဲတၢ်ပာ်ဖျါထီၣ်သိဖိလၢကဘၣ်တၢ်လုၢ်ထီၣ်လၢကမျၢၢ်အမဲာ်ညါန့ၣ်လီၤ. ဒီးအဝဲန့ၣ်ဝံၤဒီး အဝဲက့ၤမံဝဲလၢလံာ်စီဆှံပာ်ဖျါလီၤ ကအိၣ်ဘှံးဝဲလၢဘ့ၤသနံလီၤ. ဒီးပကတဲလၢမုၢ် အခဲအံၤ ခေတ်စကားလုံးအရဆိုရင်နော် အိၣ်မုၢ်အိၣ်ဝံၤနံၤတသီဘၣ်နီၤ, မုၢ်နံၤပှံၤတသီ တုၤလီၤလၢ Monday အဆၢကတီၢ်န့ၣ် အဝဲဟဲထီၣ်ဒီးကဒီးလၢဘ့ၤသနံ လဲၤဝဲဆူ ပကတဲလၢယရူၤၡလ့ၣ်လီၤ. ယရူၤၡလ့ၣ်န့ၣ် အဝဲထံၣ်ဝဲလၢကျဲန့ၣ် ဆိၣ်အၢဝဲ ချၢၣ်ဒၢတထူၣ်လၢ အတအိၣ်ဒီးအတၤသၣ်, အတၤသၣ်, ဒီးလဲၤနုာ်ဝဲလၢယရူၤၡလ့ၣ် ဒီးမၤကဆှီဝဲတၢ်လုၢ်ဟံၣ် လၢပှၤဆါတၢ်ပှ့ၤတၢ် အဝဲဟဲက့ၤလီၤ, ဟါခီဒီးဟဲက့ၤလီၤ. မုၢ်ခံနံၤဆၢကတီၢ်ထွဲထီၣ်ကဒီး လၢကျဲန့ၣ်ထံၣ်ဝဲ ချၢၣ်ဒၢလၢအဆိၣ်အၢဃာ်ဝဲန့ၣ်နီၤ, အပျဲၢ်အဘီၣ်စၢ်ထံၣ်အီၤလီၤ, လီၤညွံာ်, လီၤညွံာ်ဒီးအဝဲတဲဝဲ အဝဲအံၤန့ၣ် ဘၣ်မနုၤယမၤတသ့လဲၣ်နီၤ, တၢ်လၢပှၤတၢ်စူၢ်တၢ်နာ်န့ၣ် သုမ့ၢ်အိၣ်တဆံးကိာ်ဖိဒၣ်လဲာ်န့ၣ် သုလဲလိာ်ကွံာ် ကစၢၢ်ကလိဒၣ်လဲာ်သ့, အဝဲဟ့ၣ်ဝဲ တၢ်ဂ့ၢ်သ့ၣ်တဖၣ် ဒီး မုၢ်ခံနံၤအဝဲဟဲက့ၤလၢကျဲန့ၣ်ဘၣ်နီၤ, ဟဲက့ၤလၢကျဲန့ၣ် အပျဲၢ်အဘီၣ်ဒီးတဲလီၤအသးဘၣ်နီၤ, အိၣ်တၢ်လုၢ်ဟံၣ်နီၤ, အလၢၢ်သ့ၣ်တဖၣ်န့ၣ်ဒိၣ်နးလဲၣ် မ့ၢ်အီၤလီၤ. တၢ်လၢ ပှၤဧ့ၤဘြံၤဖိအတၢ်လုၢ်ဟံၣ်အလၢၢ်န့ၣ် အိၣ်ဖးဒိၣ်ဖးဒိၣ်ဘၣ်နီၤ. အဝဲန့ၣ် အဝဲသ့ၣ်မုၢ်တဲလီၤအသးကဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်တဲအဝဲသ့ၣ်မုၢ်လၢ တၢ်လၢမုၢ်တနံၤန့ၣ် လၢၢ်အဝဲအံၤသ့ၣ်တဖၣ်လၢတဘၣ်တၢ်မၤဟးဂီၤန့ၣ်တအိၣ်ဘၣ်, တအိၣ်နီတဖျၢၣ်လၢၤဘၣ်နီၤ. ခီပညီတၢ်လုၢ်ဟံၣ်ဝဲအံၤ မုၢ်တနံၤန့ၣ်ကဟးဂီၤဘၣ်နီၤ. ဖဲကစၢ်ယ့ၣ်ၡူးခရံာ် သံဝံၤလီၢ်ခံ AD 70 န့ၣ် တၢ်လုၢ်ဟံၣ်ဝဲစ့ၢ်ကီးဟးဂီၤလီၤဘၣ်နီၤ. တဘျီဃီန့ၣ် အဝဲဟဲက့ၤလၢကျဲန့ၣ်စ့ၢ်ကီး စံၣ်တဲၤတဲလီၤဝဲ ကွဲးဝဲလၢ Olivet Discourse ဘၣ်နီၤ, သံလွင်တောင်, ကွဲးဝဲလၢ သံလွင်တောင်ဒေသနာ ဘၣ်နီၤ, ဒီးသံလွင်ဒေသနာ ဘၣ်နီၤ. အဝဲတဲစ့ၢ်ကီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ် ဘၣ်ဃးလၢ မုၢ်နံၤလံခံကတၢၢ်န့ၣ် တၢ်မနုၤကကဲလီၤလဲၣ်နီၤ. အဝဲသ့ၣ်တဖၣ်န့ၣ် ပမ့ၢ်ကွၢ်ဖဲန့ၣ်နီၤ, မူခိၣ်ကလီၤပှီၢ်ဧါနီၤ, ဆၣ်ကလီၤဆှံဧါ, မ့ၣ်အူကလီၤဧါ, အဝဲန့ၣ်ဖိသ့ၣ်တဖၣ်န့ၣ် ပကထံၣ်ဘၣ်လၢမးသဲ 24 လီၤ. ဒီးဟဲက့ၤယၤလၢဘ့းသနံၤဘၣ်နီၤ, လံခံတဝီထးထွဲလီၤကဒီးဧါန့ၣ် မုၢ်သၢနံၤဘၣ်နီၤ, ဖဲအဝဲလဲၤတၢ် အဝဲအိၣ်အကပိာ်ကပၤဖဲန့ၣ်လီၤ. အဝဲန့ၣ်မုၢ်သၢနံၤန့ၣ် ပကိးလၢ Spy Wednesday ဘၣ်နီၤ. ဘၣ်မနုၤဘၣ်ကိးလၢ spy လဲၣ်န့ၣ် အနံၤအဝဲန့ၣ်န့ၣ် စီၤယူဒၤအံၣ်စကၤရံယိၤ လၢအမ့ၢ်အပျဲၢ်အဘီၣ် 12 ဂၤအကါတဂၤန့ၣ် တၢ် ပကတဲလၢသစ္စာဖောက် ဘၣ်နီၤ, တၢ်လဲၤကူၣ်ထီၣ်ကူၣ်အၢဝဲဒီး လဲၤ ချိတ်ဆက် လီၤအသးလၢ မူကပှၤလုၢ်တၢ်အဒိၣ်သ့ၣ်တဖၣ် လၢကဆါကွံာ်ဝဲ ကစၢ်ယ့ၣ်ၡူးခရံာ်လၢအမ့ၢ်အကစၢ်တဂၤန့ၣ်လီၤ. ဒီးမ့ၢ်တဲပူၤန့ၣ် မုၢ်လွံၢ်နံၤ မုၢ်လွံၢ်နံၤတုၤန့ၣ် အဝဲန့ၣ်န့ၣ် ပကလၢ ဧ့ၤဘြံၤအကျိာ်န့ၣ်ဘၣ်နီၤ, အလါန့ၣ်ကိးဝဲလၢ Nisan, Nisan 14 သီအဝဲန့ၣ် မ့ၢ်ဝဲဘူၣ်လဲကပၤစးထီၣ်လီၤဘၣ်နီၤ. ဘူၣ်လဲကပၤစးထီၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲတဲလီၤဝဲအပျဲၢ် 10 ဂၤ စီၤပ့းတရူး စီၤယိၤဟၣ်လဲၤဒီးလဲၤကတဲာ်ကတီၤဒီး အဝဲသ့ၣ်မုၢ်လဲၤလီၤ. အဝဲသ့ၣ်မုၢ်အတိၢ်အစ့အိၣ်ဧါတအိၣ်ဧါ ဒုးတဲတဘၣ် ဘၣ်ဆၣ်မနုၤန့ၣ် လံကစၢ်ယွၤတဲအသိးန့ၣ် မၤန့ၢ်ဝဲဒၢထီၣ်ထီဖးဒိၣ်တဖျၢၣ်ဒီး ဝဲကိးလၢ upper room ဘၣ်နီၤ, အထက်ခန်း မြင့်မြင့်တခန်း ဒီးအဝဲသ့ၣ်မုၢ်န့ၣ် ကစၢ်ယ့ၣ်ၡူးခရံာ်အီၣ်သကိးဘူၣ်လဲကပၤဖဲန့ၣ်, ဒီးဘူၣ်လဲကပၤအဆၢကတီၢ်န့ၣ် စီၤယူဒၤထွဲလီၤ ဒီးအဝဲလဲၤကိးဝဲ မ့ၢ်တဲရိမ့ၤ မူကပှၤလုၢ်တၢ်အဒိၣ်သ့ၣ်တဖၣ် လၢကဟဲဖီၣ်ကစၢ်ယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးခရံာ်စ့ၢ်ကီး သ့ၣ်ညါဝဲလီၤ. ဒီးဘါထုကဖၣ်တၢ်အဂီၢ်န့ၣ် အဝဲလဲၤဝဲလၢက့ၤသ့းစမနါတၢ်သးလီၢ် အမဲာ်ထံယွၤ အကပၢၤကဒံယွၤဘၣ်နီၤ ပသ့ၣ်ညါလီၤ. ဒီးမူကန့ၣ် ပတဲမုၢ်လွံၢ်နံၤအဂ့ၢ် ဒီးမုၢ်လွံၢ်နံၤမနၤခီ မုၢ်နၤယီၤ ဒီးမုၢ်ယဲၢ်နံၤဘၣ်နီၤ ပကတဲလၢမုၢ်ယဲၢ်နံၤအဆိဆိအဆၢကတီၢ်န့ၣ် ပှၤဟဲဖီၣ်န့ၢ်အီၤလီၤနီၤ ပှၤဟဲဖီၣ်ကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်လဲၤခီဖျိဝဲတၢ်သံကွၢ်သံဒိး ပကတဲလၢ စစ်ကြောရေး ဘၣ်နီၤ ဃုခါလီၤ. ဃုခါညါန့ၣ် တၢ်ဘူၣ်တၢ်ဘါအခိၣ်နၢ်သၢဂၤ ဒီးလံခံကါန့ၣ် ထံကီၢ်အခိၣ်နၢ်ခံဂၤဘၣ်နီၤ. တၢ်ဘူၣ်တၢ်ဘါအခိၣ်နၢ်အီၤန့ၣ်မ့ၢ်ဝဲ စီၤအၤနါ စီၤကၤယၤဖါ ပှၤလုၢ်တၢ်အခိၣ် ပကိးလၢ Sanhedrin အဝဲသ့ၣ်မူသ့ၣ်တဖၣ်န့ၣ် သံကွၢ်အီၤလီၤ. တကးဒံးအိၣ်လဲၤကွၢ်လဲၤကိးလၢထံကီၢ်အခိၣ်အနၢ် လၢမ့ၢ်စီၤပံလး စီၤဟ့ရိာ် ဒီးလံခံကတၢၢ်တဘျီန့ၣ် မၤထံၣ်ကဒီးဝဲလၢစီၤပံလး ဒီးအဝဲန့ၣ် ဘၣ်လဲၤခီဖျိဝဲကီကီခဲခဲလီၤ. မ့ၢ်ဘၣ်တဲန့ၣ် လံခံဒီး ဖံဘျီဝဲဝံၤဒီးန့ၣ် ပှၤပျ့ၤအီၤဘၣ်နီၤ ပှၤစံၣ်ညီၣ်လီၤအံၤ ပှၤကပာ်အီၤ ဒ်သိးပှၤမၤတၢ်အၢဖိတဂၤလီၤ. ပှၤပျ့ၤအီၤဒ်သိးရိမ့ၤ တၢ်သိၣ်တၢ်ဘျၢအသိးန့ၣ် ပှၤပျ့ၤအီၤဆါဆါကလဲာ်, ဒီးအဝဲန့ၣ်ပှၤပျၢ်ထီ, ပှၤပျၢ်ထီန့ၣ် ပကတဲလၢ 9 နၣ်ရံၣ်, ဂီၤ 9 နၣ်ရံၣ်, ဒီးဟါလီၤခီ 3 နၣ်ရံၣ်အဆၢကတီၢ်န့ၣ် လံာ်စီဆှံပာ်ဖျါလၢကစၢ်အသးဟးထီၣ်လီၤနီၤ. အဝဲအံၤန့ၣ်မ့ၢ်ဝဲ အဝဲမူကန့ၣ် မုၢ်ယဲၢ်နံၤဆၢကတီၢ်ဘၣ်နီၤ ကစၢ်ယ့ၣ်ၡူးခရံာ် ပကိးလၢ Good Friday ဒီးစးလီၤလၢမုၢ်ယဲၢ်နံၤ တဝာ်လီၤန့ၣ် ကစၢ်ယ့ၣ်ၡူးခရံာ်အသးဟးထီၣ်ဝံၤဒီးန့ၣ် မုၢ်ဃုနံၤ ပကတဲလၢဝံၤဒီးလံခံတသီဘၣ်နီၤ. မုၢ်လွံၢ်နံၤ မ့မ့ၢ်ဘၣ်တဲန့ၣ် အတၢ်ကွၢ်ဆၢၣ်မဲာ်န့ၣ် စးလီၤလၢမုၢ်ဃုနံၤဘၣ်နီၤ. အမုၢ်လွံၢ်နံၤ မုၢ်ယဲၢ်နံၤ မုၢ်ဃုနံၤ အိၣ်ဘှံးနံၤဘၣ်နီၤ. သၢသီတသီန့ၣ် ပသ့ၣ်ညါလီၤ ပိာ်မုၣ်သ့ၣ်တဖၣ်န့ၣ် လဲၤထံၣ်အီၤလၢတၢ်သွၣ်ခိၣ်, တၢ်သွၣ်ခိၣ်ဒီး အဝဲအံၤန့ၣ်မ့ၢ်ဝဲ မုၢ်ကယတဲဘၣ်နီၤ ခရံာ်ဂဲၤဆၢထၢၣ်သမူထီၣ်က့ၤအနံၤန့ၣ် မ့ၢ်ဝဲ Holy Week ဘၣ်နီၤ နွံစီဆှံဝဲအကတၢၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲ when ဘၣ်နီၤ တၢ်ဆၢကတီၢ်လၢ အစးထီၣ် လၢပကဘၣ်အီၣ်သကိး ဘူၣ်လုၢ်လၢ်စီဆှံ ခီဖျိလၢကစၢ်ယ့ၣ်ၡူးခရံာ်မၤန့ၢ်ဒံးဝဲလီၤ. လံခံတခါန့ၣ် where ဘၣ်နီၤ where and how ဘၣ် ပကဆိကမိၣ်ကွၢ်တၢ်လီၢ်တၢ်ကျဲ တၢ်ဆၢကတီၢ်တၢ်အိၣ်သးဖဲန့ၣ်အဆၢကတီၢ် scene ဘၣ် scenery ဖိဘၣ်နီၤ. တၢ်လၢ ကီၢ်ယူဒၤ အံၣ်စရ့လးန့ၣ် အဝဲန့ၣ်န့ၣ် လီၤလီၤဆီဆီဖဲကစၢ်ယ့ၣ်ၡူးခရံာ် အီၣ်ဘူၣ်လဲကပၤအတၢ်လီၢ်ဖိဘၣ်နီၤ န့ၣ်အိၣ်ဒီးသ့ၣ်စၤယံၣ်သ့ၣ်တဖၣ်လီၤ. ပကဆိကမိၣ်ကွၢ်လၢပသးညါအိၣ် ပကပၤန့ၣ် ပကအိၣ်လၢသ့ၣ်စၤယံၣ်အသ့ၣ်သ့ၣ်တဖၣ် ဝးတရံးပှၤ တကးဒံးအိၣ် ပကပၤန့ၣ် ကစၢ်တၢ်လုၢ်ဟံၣ်အိၣ်ဘၣ်နီၤ ယရူၤၡလ့ၣ်အတၢ်လုၢ်ဟံၣ်ဖးဒိၣ်အိၣ်တဖျၢၣ် တကးဒံးအိၣ်မ့ၢ်ဘူၣ်လဲကပၤအဆၢကတီၢ်အဃိသတးဒီး ဒီးသိဖိသ့ၣ်တဖၣ်န့ၣ် အိၣ်အါမးလီၤ. နဲနကဘၣ်လဲၤလုၢ်ထီၣ်နသိ ယဲယကဘၣ်လဲၤလုၢ်ထီၣ်ဒီးသိအါမး သိအကလုာ်သ့ၣ်တဖၣ်ကသီၣ်ဝဲ လၢတၢ်လုၢ်ဟံၣ်ကပိာ်ကပၤန့ၣ် သိသ့ၣ်တဖၣ်ကအိၣ်ဝဲဒီး ပတဲအသိးန့ၣ် ပှၤဘၣ်ကူၣ်ကွံာ်ဘၣ်နီၤ သိအကိာ်အဃိသတးဒီး သိအကိာ်အသွံၣ်ဘၣ်နီၤ အနၢဆံသ့ၣ်တဖၣ်စ့ၢ်ကီး ပကနၢဘၣ်အီၤလီၤ. ဒီးအဝဲသ့ၣ်မိၢ်အလုၢ်အလၢ်အိၣ်လၢ သိအဝဲန့ၣ်န့ၣ်န့ၣ် လဲၤလုၢ်ထီၣ်ဝဲဝံၤ ဟံးန့ၢ်ဝဲအသွံၣ်ဒီး ပှၤလုၢ်တၢ်အဒိၣ်ဖှံဝဲမ့ၢ်ဝံၤန့ၣ် က့စိာ်ဘၣ်ဝဲလၢဟံၣ် ဒီးက့ၤဘၣ် ပကတဲလၢကးအီၣ်ဘၣ်ဝဲဘၣ်နီၤ လၢတၢ်ရ့လိာ်မုာ်လၢဟံၣ်ဖိဃီဖိန့ၣ် ဘၣ်အီၣ်ဝဲ ဘၣ်အီၣ်သကိးဝဲဘၣ်နီၤ. အဃိသတးဒီး ဝ့ၢ်ဒီတဝ့ၢ်ညါစ့ၢ်ကီး ကအိၣ်ဒီးတၢ်နၢမူနၢဆှီအဝဲအံၤလီၤ. ဒီးတကးဒံးအိၣ် အဝဲန့ၣ် မုၢ်ပတဲလၢမုၢ်လွံၢ်နံၤအဆၢကတီၢ်ဘၣ်နီၤ ဖဲပှၤအီၣ်ဘူၣ်လဲကပၤ ကစၢ်ယ့ၣ်ၡူးခရံာ်ဒီးအပျဲၢ်အီၣ်မုၢ်လဲကပၤအဆၢကတီၢ် အဝဲပကိးလၢ နံၣ်စၢ 14 သီဘၣ်နီၤ လါ 14 သီ 14 သီတသီန့ၣ်ဘၣ်နီၤ လၢ ယရူၤၡလ့ၣ်အတၢ်လုၢ်ဟံၣ်ပူၤန့ၣ် သိအိၣ်ထဲလဲၣ်န့ၣ်နီၤ တၢ်လၢပှၤကူၣ်ဘၣ်ကူၣ်သ့ Josephus အမံၤဘၣ်နီၤ အဝဲန့ၣ်န့ၣ် ရှ့မံၤနီမံၤဘၣ်နီၤ အဝဲန့ၣ်န့ၣ်မ့ၢ်ဝဲကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဂၤအပျဲၢ်ဘၣ်နီၤ တကးဒံးအိၣ် အဝဲကွဲးတ့ၢ်ဝဲသ့ၣ်တဖၣ်န့ၣ် တုၤမုၢ်မဆါတနံၤညါအံၤအိၣ်ဘၣ်နီၤ အဝဲအံၤန့ၣ် အဝဲ Josephus န့ၣ်ကွဲးဝဲ တၢ်လၢဘူၣ်လဲကပၤအဆၢကတီၢ်န့ၣ် ပှၤဟဲလၢတၢ်လီၢ်ကိးပၤဒီး ပှၤဟဲလုၢ်ထီၣ်သိရဲၣ်ဘၣ်အါထဲလဲၣ်န့ၣ် ဒီးအိၣ်ဝဲ 146,000 ဒီး အဝဲပာ်တ့ၢ်ကွဲးတ့ၢ်ဝဲ 146,000 ပကဆိကမိၣ်ကွၢ် အဝဲန့ၣ်န့ၣ် ပှၤဘၣ်မၤသံအီၤ ပှၤလုၢ်တၢ်အဒိၣ်လၢတၢ်လီၢ်ကိးပူၤဒဲးဘၣ်နီၤ ဘၣ်ဟဲဘၣ်ဟဲဝံၤဒဲးန့ၣ် ဘၣ်ဖီၣ်ဃာ်ဒီတဂၤတဘ့ၣ် ယကဘၣ်အိၣ်ဒီးသရၣ်ဘၣ်နီၤ ယ့အ့ၣ်ဒိၣ်သ့ၣ်တဖၣ် လၢကကျီဝဲအသွံၣ်ဒီးကပာ်လီၤဝဲ ဒီးတကးဒံးအိၣ် ဘၣ်မၤသံဝဲလၢ 2 နၣ်ရံၣ်အတီၢ်ပူၤ ပမ့ၢ်ဒွးကွၢ်န့ၣ် 1 မံးနံးန့ၣ် ခံဒူနိဘၣ်နီၤ 1 မံးနံးကို သိနှစ်ကောင်လုံး သတ်ရတယ် ဘၣ်မၤသံဒီး ဘၣ်မၤအကျ့စားလီၤနီၤ အဃိသတးဒီး ပမ့ၢ်ကွၢ်လၢပတၢ်ကပိာ်ကပၤန့ၣ် ပကထံၣ်ဘၣ် သွံၣ်သ့ၣ်တဖၣ် ဒီးပကထံၣ်ဘၣ် သိအကလုာ်သ့ၣ်တဖၣ် တကးဒံးအိၣ် သွံၣ်ဒီးအိၣ်အဃိသတးဘၣ်သ့စီတၢ်လီၤ. အဃိသတးဒီးထံသ့ၣ်တဖၣ်စ့ၢ်မနုၤန့ၣ် ပကတဲလၢ ခိးတယၤ ဘၣ်နီၤ တရားရုံး ဘၣ်နီၤ မူကတရားရုံး န့ၣ် ရင်ပြင် ဘၣ် တၢ်လုၢ်ဟံၣ်အရင်ပြင် ညါအူန့ၣ် ကအိၣ်ထဲထံ ထံအၢၣ်အသးတလီၢ်တလီၢ်လၢကအိၣ်အီၤလီၤနီၤ. တကးဒံးအိၣ် ပမ့ၢ်ကွၢ်လၢယရူၤၡလ့ၣ်အတၢ်လုၢ်ဟံၣ်န့ၣ် အိၣ်လၢတၢ်ကစီၤထီၣ်နီၤ အကစီၤထီၣ် 2500 ပ့ၣ်လၢ တဲလၢ ရေ ပင်လယ်ရေမျက်နှာပြင် ဘၣ်နီၤ ပီၣ်လဲၣ်မဲာ်ဖံးခိၣ် 2500 ပ့ၣ်အဃိသတးဒီး အဝဲအဖီလာ်န့ၣ် ပှၤကိးလၢ Kidron Valley ဘၣ်နီၤ ကံဒြိၣ် ထံကျိကံဒြိၣ် ဒီးအဝဲန့ၣ်သွံၣ်ပနၢ်ပှၢ်ကတၢၢ်လၢထံလၢအဝဲသ့ၣ်မုၢ် မူကလူလီၤဝဲသ့ၣ်တဖၣ်န့ၣ် ကလဲၤလီၤရၤလၢထံကျိကံဒြိၣ်အပူၤဒီး လၢကွဲးအသးအိၣ်လၢ စှၤနံၣ်စှၤသီအတီၢ်ပူၤန့ၣ် ကစၢၢ် တၢ်လုၢ်ဟံၣ်အကစၢၢ်အဝဲအံၤန့ၣ် ဝးတရံးအသးလၢ တၢ်သွံၣ် သွေးကြောင်းစီးတာ ဘၣ်နီၤ စှၤနံၣ်စှၤသီအတီၢ်ပူၤန့ၣ် သွေးကြောင်းစီးတာ အဝဲအံၤန့ၣ် ပမ့ၢ်တဲန့ၣ် တၢ်ဒဲးဘးအဘူးအလဲန့ၣ် မ့ၢ်တၢ်သွံၣ်လီၤ. တၢ်သွံၣ်လၢအလီၤသးဘၣ်အၢဒီးအလီၤပျံၤလီၤဖုး မ့ၢ်ဝဲ သိဖိအသွံၣ်ဘၣ်နီၤ အဝဲန့ၣ်အီၤန့ၣ်မ့ၢ်ဝဲ လုၢ်အလၢ်တခါအသိးန့ၣ်မၤဝဲ ဘၣ်ဆၣ်မနုၤကစၢ်ယ့ၣ်ၡူးခရံာ်မၤဒုးနဲၣ်တ့ၢ်ပှၤလၢ အဝဲဒၣ်န့ၣ်မ့ၢ်ကစၢ်ယွၤအသိဖိ, ဒီးပတဘၣ်မၤအီၤဒ်သိးတၢ်အလုၢ်အလၢ်တခါအသိးဘၣ်. ပကဘၣ်မၤအီၤလၢတၢ်စူၢ်တၢ်နာ်အီၤအပူၤန့ၣ်လီၤ. အဝဲန့ၣ် မ့ၢ်ဝဲ when ဘၣ်နီၤ တၢ်ဆၢကတီၢ်လၢ where တၢ်လီၢ်လၢအမၤဝဲသ့ၣ်တဖၣ်န့ၣ်လီၤ. လၢခံတခါ လၢခံကတၢၢ်တခါ how ဘၣ်နီၤ လၢကစၢ်ယ့ၣ်ၡူးခရံာ်အစိၤန့ၣ် အတၢ်လီၤဆီဖိအိၣ်လၢ ပှၤ လံာ်စီဆှံအလီၢ်လံၤအတၢ်အၢၣ်လီၤအီလီၤဘၣ်နီၤ. လံာ်စီဆှံအလီၢ်လံၤအတီၢ်ပူၤန့ၣ် အဒိန့ၣ် ကိၣ်မံၤတအိၣ်ဘၣ်လီၤကိၣ်, အကိၣ်တအိၣ်ဘၣ်လီၤကိၣ်မံၤ unleavened bread ဘၣ်နီၤ. အဲၣ်ဒိးတဲဝဲလၢ တစ့မ့ၢ်သိးမုၢ်န့ၣ်ဘၣ်နီၤ. တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကဟဲထွဲလီၤလၢအံၣ်စရ့လးအကီၢ်န့ၣ် ဘၣ်ဟဲထွဲလီၤဝဲအချ့စားအဃိသတးဒီး ကိၣ်န့ၣ် တတၢနုာ်ဝဲတစ့ဧိၤ ကမၤပှၢ်လီၤဝဲအဃိသတး အကိၣ်ဖိရၢန့ၣ်အိၣ်ပျၢ်တနၤအသးဘၣ်နီၤ. အဃိသတးဒီးသုမ့ၢ်တုၤလၢ တၢ်ပူၤဖျဲးအလီၢ်န့ၣ် ကစၢ်ယွၤတဲအဝဲသ့ၣ်မုၢ်လၢ သုဘၣ်အီၣ်ကိၣ်လၢကိၣ်မံၤတပၣ် ကစၢ်ယွၤဟ့ၣ်က့ၤတၢ်အၢၣ်လီၤအီလီၤန့ၣ် သုဘၣ်အီၣ်အချ့စား သုဘၣ်ဂဲၤဆၢထၢၣ်ဒ်သိးသုကလဲၤတၢ်လၢမုၢ်မဆါ သုဘၣ်အီၣ်ဘၣ်နီၤ. ဒ်န့ၣ်စ့ၢ်မ့ၢ်ဖိသ့ၣ်တဖၣ်တၢ်မၤလီၤဂုာ် ဘၣ်ဆၣ်ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် ဘၣ်သ့ၣ်သ့ၣ်ဒုန့ၣ် အလီၢ်ဒ်သိး တၢ်ဂီၤဘၣ်နီၤ, တၢ်ဂီၤသုကထံၣ်လီၤ ပှၤဆ့ၣ်နီၤအီၣ်, ဒီးနီၢ်နီၢ်တၢ်လီၢ်အီၤန့ၣ် ပှၤမံနီၤအီၣ်, ပှၤပာ်လီၤပှၤယၤလီၤပှၤစုဘိ စုစ့ၣ်တခီဒီး ပှၤအီၣ်လၢ စုထွဲတခီဘၣ်နီၤ, အိၣ်အမျိုးမျိုးဘၣ်နီၤ. အဃိသတးပမ့ၢ်က့ၤကွၢ်တၢ်စံၣ်စိၤတဲစိၤ ဖဲကစၢ်ယ့ၣ်ၡူးခရံာ်အဆၢကတီၢ် တၢ်လဲလိာ်ဖိသးဒုအိၣ်တဘျီ, တၢ်ဆၢကတီၢ်လၢတၢ်အီၣ်ဝဲအံၤန့ၣ် ပှၤအီၣ်လၢတၢ်သ့ၣ်နီၣ်ဘၣ်နီၤ, တလိၣ်လၢပှၤလဲၤဃ့ၢ် ဒ်သိး ဂုၤအသိးလၢၤဘၣ်နီၤ. တၢ်ပနီၣ်လၢအမ့ၢ်တၢ်ဆ့ၣ်နီၤဒီးတၢ်မံနီၤသ့ၣ်တဖၣ်န့ၣ် မ့ၢ်ဝဲ ပှၤ freedom ဘၣ်နီၤ, တၢ်သဘျ့အပနီၣ်အသိးန့ၣ် ပှၤအီၣ်လၢ relax, luxurious way ဘၣ်နီၤ, အီၣ်ကယီယီ, အီၣ်လၢတၢ်တံၢ်နီၣ်တၢ်တိၢ်န့ၢ် မၤနီၣ် ကစၢ်ယွၤအတၢ် ပှၤအီၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်အစိၤအဆၢကတီၢ်န့ၣ်လီၤ. အဃိသတးဒီး လူၤကၣ်အဆၢဒိၣ် 22 အဆၢဖိ 14, ဒီးတုၤအနၣ်ရံၣ်ဘၣ်ဒီး ဆ့ၣ်နီၤသန့ဃုာ်ဒီးပှၤတၢ်မၢဖိ 12 ဂၤန့ၣ်ဒီးစံးဝဲဒၣ်, ယဲဒၣ်အံၤ ယတချုးဒီးဒိးဒံးဘၣ်တၢ်ဘၣ်ဒီး ယမိၢ်အီၣ်ဃုာ်ယသးလၢတၢ်လဲၤကပၤအံၤသုဒိၣ်မးလီၤ. အဃိသတးဒီးကစၢ်ယ့ၣ်ၡူးခရံာ်သ့ၣ်ညါအနၣ်ရံၣ်ဘၣ်အံၤ ပသ့ၣ်မုၢ်ယတဲသိးအိၣ်မူ 4 နံၣ် ကဘၣ်မူ 5 နံၣ်ဘၣ်နီၤ, လၢခံတသီန့ၣ် ကဘၣ်ဒုၣ်တၢ်လီၤသ့ၣ်ညါအဃိသတး တၢ်မိၢ်အီၣ်ဘၣ်မၤယသးလီၤနီၤ, ဆၢန့ၢ်ဝဲ desire အဃိသတးဒီး ဒီးဘူၣ်လဲၤကပၤအဝဲအံၤန့ၣ် မုၢ်မဆါတနံၤအံၤ ပအီၣ်သကိးလၢတၢ်သ့ၣ်နီၣ်နီၤ, ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မိၢ်န့ၣ်သးလီၤရ့လိာ်ဒီးပှၤ, ဝဲအံၤပတအဲၣ်ဒိးမိၢ်န့ၣ်သးလီၤရ့လိာ်လၢအဝဲယဲၢ်ဘၣ်နီၤ, ပကဘၣ်ဆိကမိၣ်လီၤ. အဃိသတးဒီး ပမ့ၢ်ကွၢ် the preparation of Passover တၢ်ကတဲာ်ကတီၤဒ်လဲၣ်ဘၣ်နီၤ, မုၢ်ကဒုန့ၣ် ယဖး ယတဲတစဲးဖိဘၣ်နီၤ, ကစၢ်ယ့ၣ်ၡူးခရံာ်န့ၣ်တဲဝဲစီၤပ့းတရူးဒီးစီၤယၤကိာ် လဲၤကတဲာ်ကတီၤ, ကစၢ်ယ့ၣ်ၡူးခရံာ်တဲတၢ်ထဲန့ၣ်လီၤ. ထဲန့ၣ်ဝံၤဒီးန့ၣ် အဝဲဆၢတဲာ်အါလီၤတၢ်မနုၤလဲၣ်န့ၣ် လူၤကၣ်အဆၢဒိၣ် 22 အဆၢဖိ 7 တုၤ 13, ကွၢ်ကွၢ်, တုၤသုလဲနုာ်လၢဝ့ၢ်ပူၤဒီး ပှၤဟဲစိာ်သပၢၢ်ထံတဂၤကသဂၢၢ်သုလီၤ. Random people လီၤ, ထံၣ်ဝဲပှၤတဂၤန့ၣ် မံစိာ်သပၢၢ်ထံန့ၣ် အဝဲန့ၣ်လီၤ. တတဲဝဲလၢမတၤအမံၤဘၣ် ဒီးပိာ်ခံဆူဟံၣ်ပူၤဖဲအလဲနုာ်ဝဲတက့ၢ်. ဒီးစံးဘၣ်ဟံၣ်ကစၢ်သရၣ်စံးနၤ, စံးဘၣ်နၤ, ဒီးတဒၢးဖဲယကအီၣ်တၢ်လဲၤကပၤဒီးယပျဲၢ်ယဘီၣ်အိၣ်ဖဲလဲၣ်ပူၤလဲၣ်. ဃ့ဝဲတဘျီဃီလီၤနီၤ, တမ့ၢ်စဲးစယၤလီၤတလိၣ်. ဒီးယကဒုးနဲၣ်သုလၢဒၢးဖးဒိၣ်လၢတၢ်ထီၣ်ထီကတီၢ်တတီၤအိၣ်ကတီၢ်အသးလီၤ. ကတဲာ်ကတီၤတၢ်ဖဲန့ၣ်တက့ၢ်. ဒီးအပျဲၢ်အဘီၣ်လဲၤဝဲဒီးထံၣ်န့ၢ်တၢ်ဒ်အစံးဘၣ်အီၤအသိးန့ၣ်ဒီး ကတဲာ်ကတီၤတၢ်လဲၤကပၤလီၤ. အဝဲန့ၣ်မ့ၢ်တၢ်ကတဲာ်ကတီၤဘၣ်နီၤ. အဃိသတးဒီး တၢ်လီၢ်တၢ်ကျဲ ပဘၣ်အီၣ်သကိးဘူၣ် ပကဘၣ်ကတဲာ်ကတီၤ မ့ၢ်ဝဲအခဲအံၤ ကစၢ်ယွၤဆိၣ်ဂ့ၤပှၤ ပအိၣ်ဒီးတၢ်လုၢ်ဟံၣ် ကစၢ်ယွၤဟ့ၣ်ပှၤဒီး ပဟဲအီၣ်သကိးလၢတၢ်ကတဲာ်ကတီၤ လၢပလီၢ်ပကျဲပသနၢၣ်ဒၣ်ဝဲ ပသ့ၣ်နီၣ်ကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဘၣ်ဆၣ်မ့ၢ်န့ၣ် ဖဲပအီၣ်အဆၢကတီၢ်န့ၣ်ဘၣ်နီၤ, ဒ်တဲအသိးန့ၣ် တဘၣ်မ့ၢ်တၢ်အလုၢ်အလၢ်ဘၣ်, ကဘၣ်မ့ၢ်ဝဲတၢ်သးစၢၢ်ဆၢအကါဒိၣ်ကတၢၢ်န့ၣ် ပကဘၣ်သ့ၣ်နီၣ်က့ၤ ယ့ၣ်ၡူးအနီၢ်ကစၢ်ဒၣ်ဝဲမ့ၢ်ယွၤအသိဖိနီၢ်နီၢ်န့ၣ်လီၤ. ကိၣ်န့ၣ် မုၢ်ကၢန့ၣ် ယတဲလၢကိၣ်တအိၣ်ဘၣ်ဒီးကိၣ်မံၤန့ၣ်ဘၣ်နီၤ, အဝဲန့ၣ်န့ၣ် ပှၤကိးစ့ၢ်ကီးလၢလံာ်စီဆှံအညါတဲ ကိၣ်ဘၣ်ဃးဒီးတၢ်နးတၢ်ဖှီၣ်, တၢ်နးတၢ်ဖှီၣ် လၢဧ့ၤဘြံၤဖိန့ၣ် ကိးဝဲလၢ matzah ဘၣ်နီၤ, အဝဲန့ၣ်ဒ်သိး cracker လီၤ. အခဲအံၤအစိၤနောက်ပိုင်းန့ၣ် ပှၤအီၣ်ဒ်သိးကိၣ် ဖဲန့ၣ်အစိၤဒုန့ၣ် ကစၢ်ယ့ၣ်ၡူးခရံာ်အစိၤဒုတဲတဘၣ်, အခဲအံၤဒုန့ၣ် ဒ်သိး cracker ဖိလီၤ, အပူၤဘိရၢအိၣ် ကူရၢအိၣ်ပျါပျါတနၤသးဖိဘၣ်နီၤ, ဒ်န့ၣ်စ့ၢ်မ့ၢ်ဖိရၢန့ၣ် အီၣ်ဝံၤဒီးအီၣ်စ့ၢ်ကီးတၢ်လၢ်အခးဘၣ်နီၤ, ဒ်သိးကသ့ၣ်နီၣ်က့ၤ တၢ်လၢအခးလၢဘၣ်ထံၣ်ဘၣ်ဝဲလၢကီၢ်အဲၤကူပတူး ဒီးတၢ်ဒဲးဘးအတၢ်အခးသ့ၣ်တဖၣ်န့ၣ် အီၣ်ဝဲလီၤ. လၢခံန့ၣ် အီၣ်သကိးဝဲ big meal ဘၣ်နီၤ, မုၢ်ကပတဲ ဟဲစိာ်ဝဲတၢ်အီၣ်တၢ်အီသ့ၣ်တဖၣ် ကသူဘၣ်နီၤ, ကသူဟီၣ်ဘီၣ်လၢမုၢ်ကပတဲ သိဖိအညၣ်ဘၣ်နီၤ, သိဖိလၢအကးဒံးဃာ်အညၣ် အဝဲသ့ၣ်တဖၣ်န့ၣ် အီၣ်ဝဲ ဒ်သိးလၢဘူၣ်လဲကပၤအတၢ်အီၣ်တခါအသိး လၢတၢ်ရ့လိာ်မုာ်လိာ်လီၤ. အဝဲန့ၣ်န့ၣ် အဝဲန့ၣ်မ့ၢ်ဝဲတၢ်ကတဲာ်ကတီၤဘၣ်နီၤ, ဒ်ပပာ်ဖျါအသိးန့ၣ်လီၤ. အဝဲပာ်ဖျါလီၤ လၢတၢ်အဝဲသ့ၣ်မူအဆၢကတီၢ်တၢ်အီၣ်ဘူၣ်လဲကပၤန့ၣ် ပာ်ဃုာ်ဒီးလီခီလွံၢ်ခွးဘၣ်နီၤ, လီခီလွံၢ်ခွးနီၤ, လီခီအခီၣ်ထံးတကတၢၢ်န့ၣ် ကိးဝဲလၢ Kiddush ဘၣ်နီၤ, အဝဲန့ၣ်မ့ၢ်ဝဲတၢ်ဆိၣ်ဂ့ၤအလီခီန့ၣ်နီၤ, ဒီးလံာ်စီဆှံတဲဝဲ လူၤကၣ်အဆၢဒိၣ် 22 ဆၢဖိ 7, ဒီးဟံးန့ၢ်လီခီဒီးစံးထီၣ်ပတြၢၤတၢ်အဘျုးအဖှိၣ်ဒီးစံးဝဲဒၣ်, ဟံးန့ၢ်တၢ်အံၤဒီးနီၤဖးလိာ်သုသးလၢအီၤတက့ၢ်. အဂ့ၢ်ဒ်အံၤ, ယစံးဘၣ်သုလၢယွၤအဘီအမုၢ်တချုးဟဲဒံးဘၣ်ဒီး ယတအီလၢၤဘၣ်လၢစပံးမုၢ်အသ့ၣ်အထံးဘၣ်. ဒီးကစၢ်ယ့ၣ်ၡူးခရံာ်တဲတၢ်မနုၤလဲၣ်, ဒ်သိးအခဲအံၤဆိ ပအိး toast ဘၣ်နီၤ, ပထမဆုံးအဖွင့်, တစ်ယောက်နဲ့တစ်ယောက် ပ cheer လီၤပသး ဒ်န့ၣ်ဘၣ်နီၤ, ကစၢ်ယ့ၣ်ၡူးခရံာ်န့ၣ် အဝဲစံးဝဲဘၣ်နီၤ, စံးထီၣ်ပတြၢၤတၢ်အဘျုးအဖှိၣ်, ဒီးအဝဲတဲဝဲအလီၢ်ခံန့ၣ် တဲဝဲဒ်လဲၣ်န့ၣ်, ယစံးဘၣ်သုလၢယွၤအဘီအမုၢ်, အဝဲအဲၣ်ဒိးတဲဝဲလၢ Kingdom of God ယွၤအဘီအမုၢ်အဂ့ၢ်, တချုးဟဲဒံးဘၣ်ဒီး ယတအီၣ်လၢၤဘၣ်လၢစပံးမုၢ်အသ့ၣ်တထံးဘၣ်. အခီပညီအိၣ်ခံခါ, တခါန့ၣ် ယတအီၣ်လၢအခီပညီန့ၣ် ခမၢစ့ၢ်ယကသံလီၤ ယအီၣ်လၢသုကျါတန့ၢ်လၢၤ. လၢခံတခါန့ၣ် တလးမူးဘၣ်နီၤ, တလးမူး သိဖိအမုၣ်, မ မုၢ်တနံၤန့ၣ် ပကက့ၤထံၣ်လၢကစၢ်ယ့ၣ်ၡူးခရံာ်အဆၢကတီၢ် ပကအိၣ်ဒီးမုၢ်ဖးဒိၣ်, ပကမၤမုၢ်ဖးဒိၣ်အဆၢကတီၢ် တတုၤသ့သရွေ့ဘၣ်နီၤ, တတုၤဒ်န့ၣ်အဆၢကတီၢ်န့ၣ် ကညါန့ၣ် ယတအီၣ်လၢၤဘၣ်နီၤ. ကစၢ်အၢၣ်လီၤဝဲတဘျီဃီလီၤ, မုၢ်အိၣ်ဝဲန့ၣ် ကအိၣ်ဝဲစဲဃဲၤလီၤ. အဝဲန့ၣ်မ့ၢ်ဝဲအစၢ်ပျိဒီး cup ဘၣ်နီၤ, လီခီလၢအခီၣ်ထံးတကတၢၢ်နီၤ. အဝဲအံၤန့ၣ် ဘၣ်တၢ်မၤအီၤလီၤဘၣ်နီၤ. အဃိသတးဒီး ပမၤန့ၢ်တၢ်မနုၤလဲၣ်န့ၣ် တဘျီလၢ်လၢ် ပဟဲအီၣ်သကိးဘူၣ်လုၢ်လၢ်အဆၢကတီၢ်န့ၣ် မ်ပကအိၣ်ဒီးတၢ်အိၣ်ခိးကွၢ်လၢ်သိဖိအမုၣ်လၢကဟဲတုၤမုၢ်တနံၤန့ၣ်တက့ၢ်နီၤ. ဒီးပသးညါန့ၣ် ပကစၢၢ်ဆၢနီၤ, မုၢ်တနံၤပကအိၣ်လၢသိဖိအမုၣ်အကျါဘၣ်နီၤ, မ်ပသုတအိၣ်လၢတၢ်ဒဲးဘးသ့ၣ်တဖၣ်အကျဲတဂ့ၤနီၤ, ပသးကစၢၢ်ဆၢတက့ၢ်. ဒီးအဝဲအံၤန့ၣ် အီၣ်ဝဲ အိၣ်ဝဲလီခီအဝဲအံၤဝံၤတဘျီဃီန့ၣ် အဝဲသ့ၣ်ဘၣ်အီၣ်ဝဲတၢ် မုၢ်ကယတဲ တၢ်အလၤအခးဘၣ်နီၤ. တၢ်အလၤအခးဝဲအံၤန့ၣ် ဘၣ်ထိးအီၣ်ဝဲလၢအံသၣ်အထံဖိဘၣ်နီၤ, salt water, ကသ့ၣ်နီၣ်က့ၤတၢ်မဲာ်ထံမဲာ်နိလၢအတူၢ်ဘၣ်, ဒီးအဲၤကူပတူးနီၤ ပီၣ်လဲၣ်ဂီၤအထံဟီသ့ၣ်တဖၣ်, ဒီးတၢ်ဒဲးဘးလၢပမၤသကိးတၢ်, ဒီးဘၣ်ထိးအီၣ်ဝဲဒီး အဝဲသ့ၣ်မူအီၣ်ဝဲဘၣ်နီၤ. လၢခံတဆီန့ၣ် ဘၣ်သ့စီအစု ဘၣ်သ့စီအစုန့ၣ် ညီနုၢ်န့ၣ်ဘၣ်နီၤ, တၢ်လၢပှၤဧ့ၤဘြံၤဖိသ့ၣ်တဖၣ်န့ၣ် အဝဲသ့ၣ်မူလၢတၢ်မၤကဆှဲကဆှီစုမ့ၢ်ဂ့ၤ, လၢတၢ်ဘူၣ်တၢ်ဘါအပူၤမ့ၢ်ဂ့ၤ, အဝဲသ့ၣ်မူအိၣ်ဒီးတၢ်သ့စီစု, ဒီးအဝဲ ဘၣ်ဆၣ်မနုၤန့ၣ် တချုးသ့စီစုန့ၣ် အပျဲၢ်အဘီၣ်ဒဲးန့ၣ် တဲမၤဝဲဒ်အံၤနီၤ. လူၤကၣ်အဆၢဒိၣ် 22 ခၢဖိ 24, မ့ၢ်မတၤမတၤလၢအကျါ ကဘၣ်တၢ်ပာ်အီၤလၢအဒိၣ်ကတၢၢ်တဂၤဒီး အဝဲန့ၣ်ဂ့ၢ်လိာ်ဘှီလိာ်အသးစ့ၢ်ကီးလီၤ. ခရံာ်စံး မ့မ့ၢ်ယဲဒၣ်အံၤ ယအိၣ်လၢသုကျါဒ်တၢ်အခ့အပှၤအသိးလီၤ. ပကသ့ပစုအဆၢကတီၢ်မး အဝဲသ့ၣ်မူတဂၤဒီးတဂၤဘၣ်နီၤ, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် ဂ့ၢ်လိာ်သး, ဂ့ၢ်လိာ်သးစံးတၢ် ငြင်းခုံ တာဘၣ်နီၤ. ကစၢ်ယ့ၣ်ၡူးခရံာ်အဘီအမုၢ်ပူၤန့ၣ် မတၤအဒိၣ်ကတၢၢ်လဲၣ်, ကမ့ၢ်နၤ, ကမ့ၢ်ယၤ, ယဲယမၤတၢ်ဒ်အံၤဘၣ်နီၤ. အဃိသတးဒီးပာ်ထီၣ်ထီအသး ဆိကမိၣ်ဒိၣ်လီၤအသး တဂၤဒီးတဂၤန့ၣ် တဲဆါတဲဘျါလီၤအသးစ့ၢ်ကီး ကစၢ်ယ့ၣ်ၡူးခရံာ်မၤတၢ်မနုၤလဲၣ်န့ၣ် ယိၤဟၣ်အဆၢဒိၣ် 13 အဆၢဖိ 4, 5, ဒီးယ့ၣ်ၡူးသ့ၣ်ညါလံလၢကက့ၤဆူယွၤအအိၣ်န့ၣ်သတးဒီး ကစၢ်ယ့ၣ်ၡူးခရံာ်သ့ၣ်ညါ ခဲမုၢ်ဆ့ၣ်န့ၣ် ကဘၣ်သံလီၤ. ဒီးဟံးန့ၢ်တၢ်ဝါဘၣ်နီၤ, တၢ်ကံးညာ်ဘၣ်နီၤ, ဒီးကံၢ်တူာ်ထီၣ်အယီၢ်ဒ့လီၤ. ပာ်ဝဲလၢအယီၢ်ဒ့, အဝဲန့ၣ်ဝံၤဒီးဂၢ်လီၤထံလၢသရၣ်ပူၤ အ့ၣ်တိၣ်ဒဲးအိၣ် ရေထည့်တယ်, ဒီးသ့ကွံာ်အပျဲၢ်အဘီၣ်အခီၣ်ဒီး တြူာ်ကွံာ်ဝဲလၢတၢ်ဝါလၢအကံၢ်တူာ်အယီၢ်ဒ့, သ့ဝဲစီစီဝံၤဒီး ထွါကွံာ်ဝဲလၢ ထွါဃ့ထီဝဲလၢတၢ်ဝါဘၣ်နီၤ. ပှၤကဘၣ်သ့စီဆူအဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်ဒုးနဲၣ်တၢ် ဆီၣ်လီၤသး ဒီးသ့အပျဲၢ်အဘီၣ်အခီၣ်ဘၣ်နီၤ, အပျဲၢ်အဘီၣ်သ့ၣ်တဖၣ်နီၤ အထးခိၣ်နီၤ ကကးတံာ်ဃာ်အသးမနုၤနီၤ, ကအိၣ်လၢတၢ်ကမၢကမၣ်အပူၤလီၤ. နးနးယၤယၤ, အဃိသတးဒီး သိၣ်လိဝဲဘၣ်နီၤ, ကစၢ်ယ့ၣ်ၡူးခရံာ်သိၣ်လိပှၤ တၢ်လၢတၢ်အဒိၣ်ကတၢၢ်န့ၣ် တမ့ၢ် တၢ်လၢကစၢ်ယ့ၣ်ၡူးခရံာ်မိၣ်န့ၢ်သါလီၤလၢ ပကဒိးန့ၢ်အီၤအဂီၢ်ဘၣ်ဘၣ်နီၤ, မ့ၢ်ဝဲကစၢ်ယ့ၣ်ၡူးခရံာ်သိၣ်လိတၢ် တၢ်မၤအိၣ်ဒီးတၢ်ဆီၣ်လီၤသးန့ၣ်လီၤ. အဃိ မ်ပကသ့ၣ်နီၣ်သကိးလၢခရံာ်ဘီမုၢ်အပူၤန့ၣ် တၢ်ကဲခိၣ်ကဲနၢ်လၢဟံၣ်မ့ၢ်ဂ့ၤ, တၢ်မၤမ့ၢ်ဂ့ၤ, ဘၢၣ်ကဝီၤအပူၤမ့ၢ်ဂ့ၤ, တၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢကလူးအဂီၢ်မ့ၢ်ဂ့ၤ, ထံကီၢ်အဂီၢ်မ့ၢ်ဂ့ၤ, တၢ်ကဲခိၣ်ကဲနၢ်န့ၣ် ကဘၣ်မ့ၢ်တၢ်အခ့အပှၤကဲခိၣ်ကဲနၢ်လီၤ. ဒီးသ့ပှၤသ့စီပှၤစုမံဝံၤန့ၣ် အဝဲသ့ၣ်မူအလုၢ်အလၢ်လၢခံတခါဘၣ်ဘါထုကဖၣ်. ဘါထုကဖၣ်မံဝံၤန့ၣ် အဝဲသ့ၣ်မူဖးထီၣ်ဝဲလံာ်စီဆှံ, လံာ်စီဆှံလီၤလီၤဆီဆီဒ်သိး မူကခံမိၤၡ့ဘၣ်နီၤ, ခံမိၤၡ့လၢပှၤအဲၤကူပတူးဖိသ့ၣ်တဖၣ်န့ၣ် ဘၣ်ဟဲထွးလီၤအဂ့ၢ် ဒ်သိးကသ့ၣ်နီၣ်က့ၤဝဲအဂီၢ် remind ဝဲ က့ၤဖးဝဲဘၣ်နီၤ. ဖးဝဲဝံၤတဘျီန့ၣ် ဘၣ်စိာ်ဘျဲၣ်ကိၣ်ဘၣ်နီၤ, ဘၣ်စိာ်ဘျဲၣ်ကိၣ် မူကယတဲ တၢ်နးတၢ်ဖှီၣ်အကိၣ်ဘၣ်နီၤ. ဒီးလံာ်စီဆှံတဲ ဒီးဟံးန့ၢ်ကိၣ်ဒီးစံးထီၣ်ပတြၢၤတၢ်အဘျုးအဖှိၣ်ဒီး စိာ်ဘျဲၣ်ဝဲဒီးဟ့ၣ်လီၤအပျဲၢ်အဘီၣ်ဒီးစံးဝဲဒၣ်, တၢ်အံၤမ့ၢ်ယနီၢ်ခိလၢအဘၣ်တၢ်ဟ့ၣ်လီၤကွံာ်အီၤလၢသုဂီၢ်လီၤ. မၤတၢ်အံၤလၢသုသ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. ဘၣ်နီၤ, ကိၣ်ဖိအဝဲအံၤန့ၣ် အဝဲသ့ၣ်မူမၤကၢ်ဝဲဝဲန့ၣ် ထီၣ်အီၤ အခဲအံၤလၢကစၢ်ယ့ၣ်ၡူးခရံာ်အစိၤန့ၣ် ထီၣ်အီၤဝဲလၢတၢ်အဆၢအပံာ်ပံာ်အထံဘၣ်နီၤ, မ့ၢ်ဘဲဒီး မူက တၢ်ဆၢဆၢပန်းသီး မၤဝဲပံာ်ပံာ်ဖိဒီးထီၣ်အီၤဝဲလၢကိၣ်ဖိဝဲန့ၣ်ဘၣ် ကဆၢဘၣ်နီၤ. ခီပညီန့ၣ်ဒုးန့ၣ် တၢ်အဝံၣ်အိၣ်လၢတၢ်အခၣ်ပူၤဘၣ်နီၤ, တၢ်ကီတၢ်ခဲအိၣ်သနာ်က့ တၢ်အုၣ်က့ၤခီၣ်က့ၤအဝံၣ်အဆၢသ့ၣ်တဖၣ်န့ၣ် အဝဲသ့ၣ်မူအီၣ်သကိးဝဲလီၤ. ဒီးကစၢ်ယ့ၣ်ၡူးခရံာ် ဟံးန့ၢ်ကိၣ်ဒီးစံးဘျုးဝဲတဲဝဲနီၤ, တၢ်အံၤမ့ၢ် ယနီၢ်ခိလၢဘၣ်လီၤကလဲလၢသုဂီၢ်န့ၣ်လီၤ. အဝဲအံၤန့ၣ် လီၢ်ခိၣ်ပကဘၣ်သ့ၣ်နီၣ်ဘၣ်နီၤ. အဃိသတးဒီး ကိၣ်အခီပညီအိၣ်ခံခါဘၣ်နီၤ, အဝဲ မူကပတဲအသိးန့ၣ် ဖဲတၢ်တူၢ်ဘၣ်ခီၣ်ဘၣ်အဆၢကတီၢ်နီၤ, တချုးတဒါဘၣ်အဃိသတးဒီး တၢ်ကစၢ်ယ့ၣ်ၡူးခရံာ်မၢဖိသၣ်ပအီၣ်အသိးန့ၣ်ဘၣ်နီၤ, ပကဘၣ်သ့ၣ်နီၣ်စ့ၢ်ကီး ကိၣ်အပနီၣ်အဝဲအံၤန့ၣ်မ့ၢ်ဝဲ ကစၢ်ယ့ၣ်ၡူးခရံာ်အနီၢ်ခိလၢအကၢ်ဘျဲၣ်နီၤ, ဘၣ်လီၤကလဲလၢပဂီၢ်လီၤဘၣ်နီၤ. လၢခံအဝဲန့ၣ် အီၣ်ဝဲကိၣ်ဝဲန့ၣ်ဝံၤဒီး ဘၣ်အိၣ်ဝဲလီခီခံခွးတခွး, လီခီခံခွးတခွးအီၤန့ၣ် အဝဲသ့ၣ်မူအလုၢ်အလၢ်အိၣ်ဘၣ်နီၤ. လံာ်စီဆှံညါဒုန့ၣ် ကစၢ်ယ့ၣ်ၡူးခရံာ်အိၣ်ဒုတပာ်ဖျါဝဲအိၣ်, ဘၣ်ဆၣ်မ့ၢ်န့ၣ် ခံခွါတခွါန့ၣ် အိၣ်ဝဲလီၤ. မ့ၢ်ဝံၤဒီး အဝဲသ့ၣ်မ့ၢ်ဘၣ်မၤတၢ်မနုၤလဲၣ်န့ၣ် ဘၣ်အီဝဲလီခီသၢခွါတခွါ ပှၤကိးလၢတၢ်အုၣ်က့ၤခီၣ်က့ၤအလီၢ်အခီလီၤ. ဒီးလံာ်စီဆှံတဲဝဲ ခံမိၤၡ့အဆၢဒိၣ် 6 ဆၢဖိ 6 ဘၣ်, ယကအုၣ်က့ၤခီၣ်က့ၤနၤလီၤ. လူၤကၣ်အဆၢဒိၣ် 29 အဆၢဖိ 20, လၢအအီၣ်တၢ်အီၣ်လၢဟါအီၣ်အလီၢ်ခံဒီး လီခီဒ်န့ၣ်အသိးစ့ၢ်ကီး ဒီးစံးဝဲဒၣ်, လီခီအံၤမ့ၢ်တၢ်အၢၣ်လီၤအီလီၤအသီလၢယသွံၣ် လၢအဘၣ်တၢ်ဂၢ်လီၤအီၤလၢသုဂီၢ်လီၤ. တဘျီညါအံၤဒုး အဝဲဟ့ၣ်ဝဲတၢ်အၢၣ်လီၤအီလီၤ မ့ၢ်ဝဲယသွံၣ်, ဒီးသုကဘၣ်အီ, သုကဘၣ်အီလီၤ. အဃိဒီးပကဘၣ်သ့ၣ်နီၣ် ဖဲပအီလီခီတဘျီန့ၣ် တမ့ၢ်ကစၢ်ယွၤပှ့ၤက့ၤ, ကစၢ်ယ့ၣ်ၡူးခရံာ်ပှ့ၤပှၤလၢထူဧိၤစ့ဧိၤဘၣ်, ပှ့ၤပှၤလၢခရံာ်အသွံၣ်လုၢ်ဒိၣ်ပှ့ၤဒိၣ်လီၤ. လံာ်ခံကတၢၢ်ခွါ လီခီလွံၢ်ခွါတခွါ လီခီလွံၢ်ခွါတခွါအီၤန့ၣ် မ့ၢ်အိၣ်မ့ၢ်ဝံၤန့ၣ် ဘူးလဲကပၤန့ၣ် ဘၣ်တၢ်မၤကတၢၢ်အီၤလၢ တၢ်စံးထီၣ်ပတြၢၤဘၣ်နီၤ, ကိးဝဲလၢ Hallel Song ဘၣ်နီၤ, Hallel Song ဘၣ်နီၤ, Cup of Praise နီၤ, တဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်. အဝဲသ့ၣ်မ့ၢ်တၢ်အထါစံးထီၣ်ပတြၢၤအီၤန့ၣ် ထါစံးထီၣ်ပတြၢၤ 113 တုၤလၢ 118 န့ၣ် ကိးဝဲ Hallel Psalms ဘၣ်နီၤ, Psalm ဖိသ့ၣ်တဖၣ်န့ၣ် အဝဲသ့ၣ်မ့ၢ်သူၣ်ဝံၣ်သးဆၢဝဲနီၤ. လံာ်စီဆှံပူၤပာ်ဖျါနီၤ, အီၣ်ဟါတၢ်အီၣ်ဝံၤဒီး ခရံာ်ဒီးအပျဲၢ်အဘီၣ်တဖၣ်သးဝံၣ်တၢ် ဒီးထွါထီၣ်ဆူကစၢၢ်သ့ၣ်စၤယံၤလီၤ. ပကထံၣ်ဘၣ် မူက ကစၢ်ယ့ၣ်ၡူးခရံာ်န့ၣ် အီၣ်ဟါတၢ်အီၣ်ဝံၤဒီး အဝဲသူၣ်ဝံၣ်သးဆၢတၢ်လၢအပျဲၢ်အဘီၣ်သ့ၣ်တဖၣ် ဒီးထွါထီၣ်ဝဲလၢ ကစၢၢ်သ့ၣ်စၤယံၤ ဒီးလၢအမ့ၢ် တၢ်သၣ်လီၤဘၣ်နီၤ န့ၣ်လီၤ. အဃိသတးဒီးလံာ်ခံကတၢၢ် လၢတၢ်တူၢ်ဘၣ်အပူၤဒၣ်လဲာ်န့ၣ် တၢ်လၢကစၢ်ယ့ၣ်ၡူးခရံာ်န့ၣ် သူၣ်ဝံၣ်သးဆၢတၢ် စံးဘျုးကစၢ်ယွၤအဘျုးအဖှိၣ်အသိးန့ၣ် မ်ပကမ့ၢ်ပှၤလၢအကွဲမုာ် ပှၤဂၤဆူပအိၣ်နီၤ ကနာ်ဝဲ ပကနာ်ပပၢ်အတၢ်တိာ်ကျဲၤန့ၣ်လီၤ. မူက လံာ်ထါသးဝံၣ်လၢပသးဝံၣ်သကိး, ကစၢ်ယ့ၣ်ၡူးတချုးအသံ မၤလိာ်အပျဲၢ်အဘီၣ်ဒ်အံၤ, တုၤသုအိၣ်ဖှိၣ်ဒီးအီၣ်ဘူးန့ၣ် သ့ၣ်နီၣ်သုသးလၢယၤတက့ၢ်. တၢ်လၢကိာ်အံၤမ့ၢ်လၢယညၣ်, ဟးဂီၤဝဲလၢသုဂီၢ်သပှၢ်, စပံးအထံမ့ၢ်လၢယသွံၣ်, ယလူလီၤယဲလၢသုဂီၢ်လံ. ကစၢ်ယွၤဧၢ, အအံၤတစု ပအိၣ်ဖှိၣ်လၢကစၢ်ကလုၢ်, ဒ်ပကသ့ၣ်နီၣ်က့ၤပသး, မၤစၢၤက့ၤပှၤကိးဒံကိးဂၤ, ပအီၣ်ကစၢ်အဖံးအညၣ်, မၤဂ့ၤထီၣ်က့ၤပသူၣ်ပသး, ပအီကစၢ်အသွံၣ်အထံ, မၤအါထီၣ်က့ၤပပါရမံၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးမ်ယွၤဆိၣ်ဂ့ၤဘၣ်ပှၤကလုာ်ခဲလၢာ်တက့ၢ်.